တဲကသီဘျီ တဲမ့ၢ်ကဒီးဘၣ်လၢ ပှၤတဂၤကိးယၤဒီး ပှၤတဂၤကိးယၤဘျီလီၤတဲာ်ဝဲ အဃိသတးန့ၣ်ဒီး ကတဲကသီဘျီနီၤ, အဆိကတၢၢ်န့ၣ် ဆၢဂ့ၤဆၢဝါဘၣ် ပှၤဒိကနၣ်တၢ်ဖိ, ပှၤကွၢ်တၢ်ဖိ, သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ဒီးနၢၤဒုၣ်နၢၤဒါ, ပူၤဖျဲးတၢ်ခိၣ်ကၠူကနၣ်အံၤ တၢ်မဲာ်ပျံၤသွဲ, တၢ်လၢပပှၤကလုာ်ကညီဖိ တူၢ်တသ့ခီၣ်တန့ၢ်, ကွၢ်တဖျါလၢကမၤဟးဂီၤပပှၤကလုာ်ကညီဖိသ့ၣ်တဖၣ်န့ၣ်ဒီး ကပူၤဖျဲးလၢ်ဘၣ်တဂၤဒီးကိးနီၢ်ဂၤဒဲး ဒိၣ်ဖျၢၣ်လၢအဆံးကတၢၢ်န့ၣ် မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါန့ၣ်လီၤ. ဒီးတနံၤညါအံၤန့ၣ် မ့ၢ်ကပတဲဘၣ်ဃးပှၤမုၢ်ပှၤပှၢ် မ့ၢ်အိၣ် ပမိၢ်ပပၢ်လၢပျၢၤလၢသီ, လၢပျၢၤအဝဲမ့ၢ်သိၣ်ပှၤန့ၣ်ဒီး ပမ့ၢ်ဖိ ပမ့ၢ်နူဖံနၢ်ဖံန့ၣ် အဝဲ သိၣ်ပှၤန့ၣ်ဒီး တဘျီခီၣ်သးဒိၣ်ပှၤန့ၣ် တဲဘၣ်မ့ၢ်သုဂၤလၢခိၣ်သ့ၣ်ဃာ် မီၤတူၢ်တလူၢ်ဒီးတကး, မီၤစ့ၢ်ကၠီတဘူၣ်ဖိလံဟါဒဲဒၣ်. အဃိတၢ်ကတိၤသ့ၣ်တဖၣ်န့ၣ် ကဲဒ်သိးဝီၢ်သဲတခါလီၤ. တၢ်သ့ၣ်တဖၣ်န့ၣ် မ့ၢ်ပှၤလၢပှၤမၤတုာ်အီၣ်တုာ်အီလီၤ အီၣ်တုာ်အီၣ်ကလီတၢ်, အဃိသတးန့ၣ်ဒီး မၤဟးဂီၤဟးဂီၤတၢ်, သူၣ်ကံၢ်သးကါတၢ်, အၢဝဲသီဝဲ လၢအမၤတၢ်လၢ အကဒု ပတဲလဲၣ် လၢပှၤထံၣ်အီၤတသ့ဘၣ်, ဒ်သိးပှၤသးပှၢ်တဲညၣ်ဒိၣ်အီၣ်တၢ်လၢထံကဒုအပိာ်စၢ်ကၢ်န့ၣ်, အဃိသတးန့ၣ်ဒီး တနံၤညါန့ၣ် အဲၣ်ဒိးတဲဘၣ်သး ဘၣ်ဃးပှၤမုၢ်ပှၤပှၢ်တၢ်စံးတၢ်ကတိၤ, အဃိသတးပမၤဝဲဒၣ်ထါပျုၤထါစှၤ, ပှၤကိးထါပျုၤထါစှၤတဲဒၣ်, ဒ်သိး ပှၤသးပှၢ်တဲဒၣ်ခိၣ်သ့ၣ်အိၣ်လၢသ့ၣ်ကွဲးဖျိ, ဃးမိၢ်အိၣ်လၢသ့ၣ်ကွဲးဖျိတဲဒၣ်, မုၢ်ဆူၣ်ဆ့ၣ်ဟဲထီၣ်လ့ၣ်လိၤ, မုၢ်ဟါဟါဟဲထီၣ်လ့ၣ်လိၤ, အသ့ၣ်ကွဲးဖျိမ့ၢ်ကၢ်ပိၤ, အကစၢ်သံဒီးဒံၣ်ဒီးဖိ, ပမ့ၢ်က့ၤကွၢ်ဒ်သိး မ့ၢ်အီၣ်လဲၣ်န့ၣ် အဝဲအိၣ်ဝဲဒၣ်လၢ ပယ့မနါန့ၣ် လၢညါအပူၤကွံာ်ပပျးဝဲဟီၣ်ခိၣ်ဝဲ အိၣ်ဝဲဒၣ်လၢလ့ပူၤတခါ, ပှၤတ့န့ၢ်ဝဲဒၣ်အလီၢ်လၢလ့, ဖီဝဲဒၣ်လ့ပူၤအိၣ်လၢလ့ပူၤ, ဒီးပှၤသးပှၢ်တဲ ခိၣ်သ့ၣ်အိၣ်လၢတိာ်ပူၤ, ဃးမိၢ်အိၣ်လၢတိာ်ပူၤဝဲဒၣ်, မုၢ်ဆ့ၣ်ဆ့ၣ်အဆွ့ၣ်အိၣ်ယူၤ, မုၢ်ဟါဆွ့ၣ်အိၣ်ယူၤ, နဆိကမိၣ်လၢအိၣ်ယူၤသူ အကစၢ်သံအဝ့ၢ်ကလူး, ဒီးအဝဲန့ၣ်မ့ၢ်ဒၣ် နမ့ၢ်က့ၤထိၣ်လၢ နီၢ်ခိအတၢ်တဲဒီး က့ၤကွၢ်က့ၤသိး မ့ၢ်အီၣ်လဲၣ်ခဲက့ၤအိၣ်တၢ်လီၢ်လၢပကိးလၢပယ့မနါ, ပယ့ဒီးဃ့ဒီးမနါဒီး လၢတၢ်အိၣ်ဘှံးအလီၢ်တအိၣ်ဘၣ်ကနီၤ, စံၣ်တုၤလၢ တၢ်အိၣ်ဘှံးတအိၣ်ဘၣ်လံန့ၣ် ပမ့ၢ်တဲ, ဒီးဘၣ်ဆၣ်နာ်က့ဒီးတၢ်မၤသးခဲလၢာ်, ဒီးအဆၢကတီၢ်တုၤဃီၤဝဲဒၣ်ကွ့ၢ်ကွ့ၢ် အဃိသတးန့ၣ် တၢ်လၢပအဲၣ်ဒိးတဲဟီန့ၣ် အဝဲန့ၣ်မ့ၢ်တၢ်တခါလၢပတဲဝဲဒၣ်ပှၤမုၢ်ပှၤပှၢ်တၢ်စံးတၢ်ကတိၤ, ပမိၢ်ပပၢ်တဲပသုတလီၤဂာ်လၢခိၣ်သ့ၣ်ဃးမိၢ် မီၤစ့ၢ်ကၠီတဘူၣ်တူၢ်တလူၢ်ဒီတကးတဂ့ၤတဲဒၣ်, အဃိသတးန့ၣ် တဘျီတခီၣ်န့ၣ် ပမ့ၢ်ကနၣ်က့ၤပမိၢ်ပၢ် ဖံဖုအတၢ်စံးတၢ်ကတိၤန့ၣ်မ့ၢ်တၢ်ဘၣ်လီၤ အဆၢကတီၢ်ဘၣ်, အဆၢကတီၢ်တုၤဃီၤဒီးတုၤဃီၤလီၤ. အဝဲန့ၣ်တၢ်တခါ, ဒီးတၢ်ခံခါတခါန့ၣ်ဒီး ယထံၣ်ဘၣ်လၢ ပဒီ ပဖိပလံၤလီၤမးနီၤ တၢ်ကဲသူၣ်စၢ်သးဘီၣ်လီၤဒီး အန့ၣ်ဂၤ အဖျါဝဲလၢ Facebook ဖျၢၣ်ဒီးကိးဝဲစီၤစီၤ, Facebook စီၤစီၤန့ၣ်ကဲယ friend လီၤမး, ဒီးပှၤသုးဖိတခါဖျါထီၣ်ဝဲဒၣ် သူၣ်ဒူဖျါထီၣ်ဝဲဒၣ် မ့ၢ်အိၣ်ယဲၢ်ဂၤဃုဂၤ တဲဒၣ်တဘျီခါန့ၣ် သးအိၣ်လၢ KTLA ခဲဘျီန့ၣ် သးက့ၤမၤသကိးက့ၤတၢ်လၢ KNDO လၢ အန့ၣ်ဂၤသုးရ့ၣ်ဃီ လၢသုးခိၣ်အဲၣ်မြၢ်ထူ အသုးဒ့အသုးရ့ၣ် ဒီး ဒ်ယဲယမ့ၢ်ကမျၢၢ်တဂၤဒီး ယကွၢ်လီၤဝဲတၢ်ပီးတၢ်တဲတၢ်စံးတၢ်ကတိၤဒီး လၢယဂီၢ်န့ၣ် ပယီၤဖိဒၣ်ထူထူဆါဆါအလီၤတိၢ်လီၤဆီတအိၣ်ဘၣ်. ဘၣ်မနုၤအလီၤတိၢ်လီၤဆီတအိၣ်လဲၣ်န့ၣ်ဒီး အကစၢ်န့ၣ်ပာ်ဖျါထီၣ်ဝဲလံ. တမ့ၢ်လၢသးဟဲက့ၤမၤသကိးတၢ်ဒီး သးဟဲက့ၤအိၣ်ကဒါက့ၤလၢ KNDO တမ့ၢ်လၢသးထီဒုၣ်ထီဒါ သးပှၤကလုာ်လၢသးကဘၣ်ခးသးပှၤကလုာ်ဘၣ်. သးခးဒၣ်ဒုၣ်ဒါလီၤ. သးဒုၣ်သးဒါဒ်အမ့ၢ်ဝဲ စစ်ကောင်စီ မအလ စစ်အစိုးရ လၢအာဏာယူလီၤန့ၣ်လီၤ. အဃိသတးန့ၣ်ဒီး ပဝဲဒ်ပမ့ၢ်ကမျၢၢ်တဂၤဒ်ပတူၢ်လိာ်လီၤ. 100% လီၤ. ဘၣ်မနုၤပတဲပတူၢ်လိာ် 100% လဲၣ်. ပှၤကညီမ့ၢ်သ့ၣ်ညါလီၤအသးလၢပှၤကညီမုၢ်နံၤဝဲန့ၣ်ဒီး ပဒုၣ်ပဒါန့ၣ် အကစၢ်အ့ၣ်လီၤဃာ် အကစၢ်အ့ၣ်လီၤဘၣ်အသဒံလီၤမး တၢ်လၢပအဲၣ်ဒိးတဲန့ၣ် တၢ်ဒုၣ်ဒါတဲလံ ပှၤကညီဖိမ့ၢ်ဃူလိာ်ဖိးလိာ်အသးန့ၣ် မုၢ်နံၤဝဲ မုၢ်နံၤတနံၤန့ၣ် မ့ၢ်မုၢ်နံၤလၢပှၤကညီမၤနၢၤတၢ်မုၢ်နံၤလီၤ. ဒီးဝဲဒ်ပအဲၣ်လီၤ ဘၣ်မနုၤလဲၣ် အိၣ်တခါလၢအဝဲတၢ်တဲဒၣ်လၢ သးဟဲက့ၤမၤသကိးတၢ်ခဲန့ၣ် သးကဒုးလီၤပှီၢ်မီၤစိရိၤလီၤ. မ့ၢ်ကယတဲတဘျီလံ, တၢ်ဂ့ၢ်တၢ်န့ၣ် ယတဲတဘျုးဘျီလံ. တၢ်လၢမီၤစိရိၤနကဒုးလီၤပှီၢ်အီၤညီညီန့ၣ် တမ့ၢ်တၢ်ညီဘၣ်. ဘၣ်မနုၤပတဲတမ့ၢ်တၢ်ညီလဲၣ်, ဒ်ပမ့ၢ်ကမျၢၢ်တဂၤပကွၢ်အသိးန့ၣ်ဒီး, ဘၣ်မနုၤအဃိ အဝဲန့ၣ်ကိးလီၤသးလၢပဒိၣ်, ဒီးအိၣ်ဒီးတၢ်လၢတၢ်ပှဲၤ အထဲးမုၢ်ထဲးကါအိၣ် ကဘီသူကဘီယူၤအိၣ် အစုခီၣ်ဃာ်လၢထံဂၤကီၢ်ဂၤဒၣ်လဲာ်အိၣ်, ဒီးမ့ၢ်ပှၤလၢအပၢဘၣ်ခူပၢဘၣ်ဝ့ၢ်. ပဝဲပှၤကညီအံၤ ပတပၢဘၣ်ခူပၢဘၣ်ဝ့ၢ် ပအိၣ်ဒၣ်လၢကစၢၢ်လၢကနၢလီၤ. ပှၤလဲၤလၢခုးဟဲက့ၤလၢဟံၣ်လီၤ. ဒီးပထဲးမုၢ်ထဲးကါတအိၣ်ဘၣ်, ယံာ်ငူသ့ဘီတအိၣ်ဘၣ်, တဲမုၢ်တဲလၢယံာ်တအိၣ်ဘၣ်, အိၣ်ဒၣ်လၢ ပတဲလဲၣ် အ့ၣ်အရၣ်ဖိ အ့ၣ်ခ့ၣ်ဖိ အန့ၣ်လီၤအပတီၢ်, ဒီးထူအ့ၣ်ဟးဖိဧါ, မ့ၢ်အ့ၣ်တ့ၢ်ဝါဖိဧါ, တၢ်ကျါန့ၣ်, ဒီးအဝဲသ့ၣ်တၢ်အိၣ်လၢဒိယံာ်ဒိပၠးအိၣ်လၢ ကဘီသူဘီယူၤအိၣ်တၢ်လၢ တၢ်အိၣ်လၢအိၣ်ပှဲၤ, တၢ်အိၣ်လၢအိၣ်လၢပှဲၤလၢအပျ့ၤန့ၣ်ဒီး အဝဲန့ၣ်ပၢဘၣ်ခူပၢဘၣ်ဝ့ၢ်န့ၣ်ဒီး စံၣ်လၢထံဂၤကီၢ်ဂၤန့ၣ် ဃ့တၢ်တိစၢၤမၤစၢၤန့ၣ် ခီဖျိလၢပၢဘၣ်ခူပၢဘၣ်ဝ့ၢ်, ဒီးကိးလီၤသးလၢပဒိၣ်. အဃိသတးန့ၣ် နကဒုးအီၤ နကဒုးလီၤပှီၢ်န့ၣ် ညီညီဖိန့ၣ် တမ့ၢ်တၢ်ညီဘၣ်. ဘၣ်မနုၤပတဲတမ့ၢ်တၢ်ညီလဲၣ်န့ၣ် ပမ့ၢ်က့ၤကွၢ်က့ၤ ပပှၤကလုာ်အံၤန့ၣ်ဒီး တၢ်တလၢတပှဲၤဒီးပှၤဘၣ်. သုးမီၤစိရိၤဟီဒုးကတိၤဝဲဒၣ်လၢပှၤကညီအံၤကမၤဝဲတုၤလၢအလီၤမၢ်, ဒီး နမ့ၢ်အဲၣ်ဒိးထံၣ်အီၤန့ၣ် နဘၣ်က့ၤကွၢ်လၢတၢ်ကွၢ်ကီအလီၢ်. ဘၣ်ဆၣ်ဂ့ၤဝဲ 76 နံၣ် ပပှၤကလုာ်အံၤန့ၣ် အတလီၤမၢ်ပျံၤ လဲၤဖျိးဂၤလၢထံဂၤကီၢ်ဂၤလၢထံဒိၣ်ကီၢ်လဲၢ် ထံကီၢ်တဘ့ၣ်ဘၣ်တဘ့ၣ်ဘျီ ကွၢ်လီၤက့ၤတၢ်ဒီး ယါလီၤကဒါက့ၤတၢ်လၢ media, တၢ်လၢ media သဒ့တဘျီတခီၣ်န့ၣ် နမ့ၢ်ဟံးန့ၢ်လၢအဘၣ်န့ၣ် အဘၣ်လီၤ. တၢ်လၢ media န့ၣ် အကဲထီၣ်တၢ်ဂံၢ်ဆူၣ်ဘါဆူၣ်တခါယဲၢ် နမ့ၢ်ဟံးလၢအဘၣ်ကျဲတဘိန့ၣ်, ဘၣ်မနုၤဃိပတဲလၢအဘၣ်လဲၣ် တၢ်လၢ media သဒ့န့ၣ် ပဟ့ၣ်အဒိဒ်သိးပစံးလၢခိၣ်ခိၣ်န့ၣ်ဒီး ဒုၣ်ဒါန့ၣ် ပဝဲၢ်ဖီၣ်စဲးဖီၣ်ဖီန့ၣ် သူဝဲဒၣ်တၢ်ကတိၤလၢ media လၢစဲးအပတီၢ်လီၤန့ၣ် သူတၢ်ကတိၤခူသူၣ်လၢ ပှၤလိၣ်ဘၣ်အါထီၣ်ပှၤကညီတဂၤလီၤန့ၣ်ဒီး ကဘၣ်လဲၤဆှၢမ့ၢ်ဘူၣ်ဧါ ကဘၣ်လဲၤဆှၢတၢ်မနုၤလဲၣ်, တဲကျဲဝဲလၢခီဖျိလၢ ကျိချံစှၤလီၤလံ, သးလိၣ်ဘၣ်အါထီၣ်ကျိချံ သးအိၣ်ဖဲန့ၣ်, ဒီး တဲနၤပဝဲၢ်ဟီဒဲး မၤဝဲဒၣ်တၢ်ကတိၤလၢ media လၢ တၢ်လီၤခူသူၣ်တၢ်သဒၢန့ၣ်ဒီးတဲဒၣ်, ယပျၢ်လီၤလံ, အန့ၣ်ဂၤ ပှၤဖဲန့ၣ်အဘိ 30, ယပျၢ်လီၤ ယနီၣ်ထီဘိအဘိ 30, ဒီးဘၣ်ဃးလၢ တၢ်အီၣ်တၢ်အီလၢဘၣ်ဃးလၢ နမ့ၢ်လုၢ်အီၣ်ဆူၣ်လုၢ်အီၣ်တမှံၤဒီး ပဆှၢဃီၤကူကူလဲလဲလီၤ. ဒီးဒုၣ်ဒါကနၣ်ဃီၤဝဲဒၣ်, နပျဲဃီၤလီၤကဒီးနီၣ်ထီဘိအဘိ 30 ဒီး ပှၤကညီလဲၤသၢဂၤဒီး လဲၤနီၢ်ဆါကမျၢၢ်လီၤဒီး နာ်က့ဒုၣ်ဒါတၢ်အံၤတယာ်ဆးဝဲတၢ်ဘိ 30 ဒီး အါထီၣ်တခီလီၤဘၣ်. ဒီးတၢ်အီၣ်တၢ်အီလၢမ့ၢ်အဲၣ်ဒိးတူၢ်လိာ်ဆူၣ်တူၢ်လိာ်တမှံၤန့ၣ် ပဆှၢနၤလၢလၢပှဲၤပှဲၤလီၤဒီး တၢ်န့ၣ်ဒုၣ်ဒါကနၣ်ဃီၤတဘျီဃီဒီး တၢ်တပှၢ်တၢၢ်သ့ဒီး တဘျီတခီၣ်န့ၣ် ဒုၣ်ဒါန့ၣ် အတၢ်သးသီၣ်မ့ၢ်အိၣ်လၢကဘၣ်ဆဲးလဲၤဆူညါနာ်က့န့ၣ် ဘၣ်ယိၣ်တၢ်က့ၤ, ဒီးခံမံၤတမံၤဒီး ပဆှၢဃီၤန့ၢ်သုဒီးလၢ ညွဲၣ်သ့ၣ်တံၢ်ဘီက့ၤတံၢ်ခုၣ်တံၢ်ညွဲၣ်တံၢ်လၢသုမ့ၢ်ဘၣ်သူၣ်လီၤန့ၣ် ပဆှၢန့ၢ်သုလၢလၢပှဲၤပှဲၤလီၤ. အန့ၣ်ဒီးဒုၣ်ဒါနာ်က့ဒီး ကနၣ်ဃီၤတၢ်ခါဒၣ်မ့ၢ် ပကဆဲးလီၤကဒီးမဲာ်ပိာ်ဆံရး, ပကသူကဒီးမနုၤဆံရးန့ၣ်န့ၣ် ဒုၣ်ဒါန့ၣ်ကဆဲးလဲၤလၢမဲာ်ညါန့ၣ် တဆဲးလဲၤဘၣ် က့ၤက့ၤဂုၤဂၤခံအိၣ်ကလီၤ. ဒ်န့ၣ်အသိး တၢ်လၢ media သဒ့န့ၣ် တဘျီတခီၣ်န့ၣ် အကဲထီၣ် ဒ်သိးပတဲန့ၣ် ဒုၣ်ဒါကမၤပှၤကညီလၢအလီၤမၢ်ဒီး ဘၣ်ဆၣ်မုၢ်တနံၤလၢ ဂ့ၤဂ့ၤပှၤကညီလီၤ ပှၤကညီလၢရၤလီၤသးလၢဟီၣ်ခိၣ်ဒီဖျၢၣ်လီၤ ကွၢ်လီၤက့ၤတၢ်ဒီး ယါလီၤက့ၤတၢ်န့ၣ်ဒီး ပမ့ၢ်က့ၤကွၢ်န့ၣ် တဘျီတခီၣ်န့ၣ် ဒုၣ်ဒါနာ်က့န့ၣ် လၢအအိၣ်ဘၣ်လၢခူလၢဝ့ၢ်ကွၢ်တၢ်နာ်က့န့ၣ် အဒိးပှၤကျါအံၤဒီး ဃူလိာ်ဖိးလိာ်ထီၣ်အသးလံ. ဒီးတၢ်လၢ အခိၣ်နၢ်မ့ၢ်ဂ့ၤ အသုးမုၢ်သံၣ်ဘိတထံၣ်မ့ၢ်ဂ့ၤ အထံဖိကီၢ်ဖိထံၣ်န့ၣ် ဘိးဘၣ်သ့ၣ်ညါအီၤလံ. တဘျီန့ၣ်တဘျီခီန့ၣ် ဒုၣ်ဒါနာ်က့ တၢ်ဂံၢ်ဆူၣ်ဘါဆူၣ်မ့ၢ်အိၣ်န့ၣ် အကဲထီၣ်တၢ်ဂံၢ်စၢ်ဘါစၢ်ဝံၤလီၤ ကဘၣ်ဆိကမိၣ်ယံာ်လီၤ တၢ်ဂၤန့ၣ်. ဒီးတနီၤနီၤဒ်ဒီးတၢ် ပှၤသးပှၢ်တဲ ထိၣ်အါဘ့ၣ်ဒီးပှ့ၤသီၣ်အါမံၤ, ဒီး တနီၤဒ်ဒီးကတဲတၢ်ဒီး နကနၣ်ဒီးအတၢ်မုာ်အိၣ်, ဒီးတနီၤဒ်ကနၣ်တမုာ်ဘၣ်အိၣ်. နာ်က့ဒီးအတၢ်ဂ့ၢ်မိၢ်ပှၢ်ဟီန့ၣ် မ့ၢ်ဒၣ်တၢ်တခါလၢ ပပှၤကလုာ်အံၤ ဒ်သိးသုတလီၤမၢ်လၢဟီၣ်ခိၣ်တဘ့ၣ်အချၢတဂ့ၤအဂီၢ် သုတလၢထီၣ်ပှဲၤထီၣ်လၢဒုၣ်ဒါတၢ်မံမီၢ်ပျီၢ်သီ အတၢ်ကိးထီၣ်သီတဂ့ၤအဂီၢ်လီၤ. ပမ့ၢ်က့ၤကွၢ်န့ၣ် အဝဲန့ၣ်တခါ, အဃိသတးဒ်န့ၣ်အသိး ဒ်သိးပတဲမ့ၢ်ကီးန့ၣ် ပသုးဒူလၢအက့ၤမၤသကိးဒီး သုးခိၣ်အဲၣ်မြၢထူသ့ၣ် အတပူၤကွံာ်ဒီးအိၣ်လၢ KTLA သ့ၣ်န့ၣ် ပဝဲဒၣ် ဒ်သိးပတဲမ့ၢ်ကီးန့ၣ် ပတူၢ်လိာ် 100% လီၤ. ဘၣ်မနုၤပတူၢ်လိာ်လဲၣ်န့ၣ်ဒီး အကဒုဝဲဒၣ် အနီၢ်ကစၢ်တဲသးကဒုလီၤပှီၢ်သုးမီၤစိရိၤလီၤ, သးဒုၣ်သးဒါမ့ၢ်ဒၣ်သုးမီၤစိရိၤအဘၣ်လီၤ, ပဝဲပတူၢ်လိာ်လီၤ. အအိၣ်လၢ DKBA မ့ၢ်ဂ့ၤ, အိၣ်လၢ PC မ့ၢ်ဂ့ၤ, အိၣ်လၢ BGF မ့ၢ်ဂ့ၤ, တၢ်ကျါန့ၣ်ပပှၤကလုာ်လီၤ. ဒီးဖီၣ်တၢ်စုကဝဲၤဒီး အတၢ်မံမီၢ်ဒီးကမ့ၢ်ဒၣ်မၤန့ၢ်ထံကီၢ်လီၤ. ဒီးအဒုၣ်အဒါန့ၣ်ကမ့ၢ်ဒၣ်ဝဲ စစ်ကောင်စီ မအလ စစ်အစိုးရ အာဏာရှင် ကျါန့ၣ်လီၤ. မ့မ့ၢ် အဖီၣ်ထီၣ်တၢ်စုကဝဲၤဒီး လီၤဖးဒီးက့ၤဒုးလိာ်ယၤလိာ်သးခါဒီး ပဝဲထံဖိကီၢ်ဖိဒီး ပတူၢ်လိာ်တသ့နီတပၤဘၣ်. ဒီး အအိၣ်လၢ KTLA ဒီးအတၢ်ပညိၣ်ကမ့ၢ်ဒၣ်လၢထံကီၢ်ဂီၢ်, အိၣ်လၢ KNDO ဒီးတၢ်ပညိၣ်လၢထံကီၢ်ဂီၢ်, အိၣ်လၢ PC ဒီးတၢ်ပညိၣ်လၢထံကီၢ်ဂီၢ်, အိၣ်လၢ BGF ဒီး အတၢ်ပညိၣ်လၢထံကီၢ်ဂီၢ်, အိၣ်လၢ DKBA ပညိၣ်လၢထံကီၢ်ဂီၢ်န့ၣ် ပဝဲပတူၢ်လိာ်ခဲလၢာ်လီၤ. ပပှၤကလုာ်လီၤ. အဃိသတးန့ၣ် ပတအိၣ်ဒီးတၢ်ဒူၣ်တၢ်ဆၢလၢအဝဲသ့ၣ်အဂီၢ်ဘၣ်. ပမၤစၢၤမ့ၢ်သ့ မၤစၢၤမ့ၢ်န့ၢ် ပအဲၣ်ဒိးမၤစၢၤလီၤ ပပှၤကလုာ်. မ့မ့ၢ်လၢဖီၣ်တၢ်စုကဝဲၤဒီး မ့ၢ်သးထီဒါလိာ်လီၤအသးကယၤခီယၤခီဒီး ပဝဲထံဖိကီၢ်ဖိဒီး ပတူၢ်လိာ်တသ့ဘၣ်ဒီး ပတအဲၣ်ဒိးကနၣ်စ့ၢ်ကီးအတၢ်တဲဘၣ်. အဃိသတးန့ၣ်ဒီး ပအဲၣ်ဒိးတဲကန့ၣ် ပတူၢ်လိာ်သ့ ဒီးတၢ်တခါလၢပဒ်သိးတဲပကန့ၣ် သုးမီၤစိရိၤဒီး အဝဲတဲဝဲလံ, တယီၤသ့ၣ်ဆဲးယီၤမှ့, တယီၤသ့ၣ်ဆဲးယီၤမှ့, အဝဲတဲပသံ, ပသံတဂၤန့ၣ် ပကအိၣ်ဖျဲၣ်အဂၤ 10, ဒ်သိးခဲအံၤန့ၣ် ပတဲတကိးဘၣ်ဒီးတၢ်လၢ ပမူသကိးလၢပသံၣ်ဂ့ၤလၢတၢ်ကိးညါအိၣ်န့ၣ်ဒီး တလါတလါန့ၣ် ဒုၣ်ဒါန့ၣ် အနီၣ်ဂံၢ်အါထီၣ် ထၢ သုးမုၢ်သံၣ်ဘိန့ၣ် အါထီၣ်တခီလီၤဘၣ်. အခီၣ်တဃာ်န့ၣ် အါထီၣ်ခီလီၤဘၣ်. ဘၣ်မနုၤလဲၣ် လဲၤလၢ အဖံးပှဲၤက့ၤအသုးမုၢ်သံၣ်ဘိမၤမၤလီၤ. ဒီးမ့ၢ်အီၤလဲၣ်န့ၣ် စံၣ်တကွ့လၢပှၤထံပှၤကီၢ် ဟးဃ့တၢ်တိစၢၤမၤစၢၤလၢထံကီၢ်တဘ့ၣ်ဘၣ်တဘ့ၣ်, ဒ်သိးပတဲလဲၣ် ဆါလီၤကျီၢ်ဒီး ဆါလီၤဝဲခီၣ်လီၢ်, အုးသးတၢ်ထူးတၢ်တီၤအိၣ်လၢ ဒ်သိးပတဲမ့ၢ်ကီးန့ၣ် တဲယ့သးအကလုာ်ဒူၣ် ပဝဲကဆ့ၣ်ကီၢ် ရခၢၣ်ကီၢ် ကညီကီၢ်, အုးသးတၢ်လီၢ်တၢ်ကျဲဝဲန့ၣ် လၢာ်ဝဲန့ၣ် လ့ဝဲ ပတမံအဝဲ မနုၤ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  ဟးကၠီၣ်ညၣ်ဝဲဒၣ်န့ၣ် ဒီးဘၣ်မနုၤလၢထံဂၤကီၢ်ဂၤမၤစၢၤလဲၣ် ခီဖျိလၢအဝဲပၢဘၣ်ခူပၢဘၣ်ဝ့ၢ် ကိးလီၤသးလၢပဒိၣ်အိၣ်ဒီးထံကီၢ်အဃိန့ၣ် ပှၤနာ်အီၤန့ၣ် ပှၤစူၤအီၤန့ၣ် ပဝဲဘၣ်မနုၤဃိလၢပတ ပဟးဃ့တၢ်တန့ၢ် လဲၤတၢ်တန့ၢ်ဒီး ပခီၣ်တဃာ်တအိၣ်ဘၣ်. ပခီၣ်တဃာ်တအိၣ်ဘၣ်အဃိသတးန့ၣ်ဒီး အိၣ်ဒၣ်လၢ ပခီၣ်တဃာ်အိၣ်ဒၣ်တဘျီတခီၣ် ယိၤကီၢ်တကဲးတမှဲး, ဒီးပမ့ၢ်ဟံးတၢ်စုကဝဲၤ ပဘၣ်ဟံးခူသူၣ်ခူလံာ်လီၤ. ဒီး တမ့ၢ်တၢ်လၢတၢ်ပှဲၤလၢပဂီၢ်ဘၣ်. ပှၤလၢန့ၣ်ဂၤဒၣ်လဲၤတၢ်လီၢ်ဖဲလဲၣ်ဖဲလဲၣ်ဒၣ် လီၤလၢ media ဟးဟးလီၤဒီး ပှ့ၤကဘီယူၤဧါ ပှ့ၤအါထီၣ်တၢ်စုကဝဲၤလၢဒ်သိးဝဲဒိဧါ, မနုၤမနုၤမနုၤန့ၣ် ဖျါထီၣ်ခဲလၢာ်လီၤ. ဒီး လၢအကျိၤကျါန့ၣ် တၢ်ကစီၣ်ပာ်ဖျါတနီၤ အကစၢ်န့ၣ် အခိစနါတနီၤဘျီ ဒ်သိးလၢ ကလုာ်ဒူၣ်ဖိသ့ၣ်တဖၣ်ကပျံၤဘၣ်အီၤအဂီၢ်န့ၣ်, နာ်က့ဒီး ပကဒုးလီၤပှီၢ်မီၤစိရိၤအဂီၢ်န့ၣ်ဒီး ပကဘၣ်အိၣ်ဒီး ပှၤသးပှၢ်တဲတၢ်ဒုးတၢ်ယၤတၢ်သုးတၢ်ယၤ, ပကဘၣ်ဒုးတနီၤ ပဘၣ်ဒုး, ပဘၣ်ဂဲၤလိာ်လၢ အနဲၣ်ထံရူၢ်ကီၢ်သဲးကျဲ ပကဘၣ်ဂဲၤ, ဒ်သိးပတဲလၢ ပကတ့ဒၢးဖျၢၣ်, ပကတ့ဒၢးဖျၢၣ်န့ၣ် ပလဲၤကျီဒၢးတဖျၢၣ်န့ၣ် ပတဲလၢပကကျီဒၢးလီၤ. နာ်က့ဒီဒၢးတဖျၢၣ်န့ၣ် တမ့ၢ်လိၣ်ထဲထူၣ်ဘၣ်. လိၣ်ဒီးအတီဖဲန့ၣ် လိၣ်ဒီးပၢၢ်ဖဲန့ၣ် လိၣ်ဒီးတကံၤတၢၢ်ဖဲန့ၣ် လိၣ်ဒီးကျူဖဲန့ၣ် လိၣ်ဒီးသွဲဖဲန့ၣ် လိၣ်ဒီးလၣ်ဖဲန့ၣ် လိၣ်ဒီးဆှါဖုၣ် လိၣ်ဒီးဆှါထီ လိၣ်ဒီးဆှါကၢ် လိၣ်ဒီးဆှါဘူ ဒီးလၢာ်ဒီးဃီမုၢ်လီၤ လၢာ်ဃီသွါ လိၣ်တၢ်မျိုးမျိုးလီၤ. ပတဲလၢပကကျီဒၢးလီၤန့ၣ် ဒၢးတဖျၢၣ်လီၤန့ၣ် အတရံးယၤန့ၣ် အိၣ်ဝဲမျိုးမျိုး. အဃိသတးန့ၣ်န့ၣ် ပဒုးလီၤလဲလဲဒ် ပကၠိဖျိဘၣ် ပကဒုးပတုၤလၢမီၤစိရိၤ ပဒုးလီၤပှီၢ်မီၤစိရိၤဒီး မီၤစိရိၤတလီၤပှီၢ်လၢပကလီၤပှီၢ်ဒီးကဟီ ထဲလီၤပအ့ၣ်လိာ်အ့ၣ်လိာ်သး ပကွၢ်လိာ်သးတမုာ်, နလဲၤလၢနကျိၤဒၣ်ဝဲ ယၤယလဲၤ KTLA လဲၤလၢအကျိၤ, KNLA လဲၤလၢအကျိၤ, PC လဲၤလၢအကျိၤ, BGF လဲၤလၢအကျိၤ, DKBA လဲၤလၢအကျိၤ, လဲၤတဂၤကျိၤဂၤကျိၤ တဂၤလၢတၢ်ဆိကမိၣ် တဂၤလၢတၢ်မၤ တဂၤကျိၤဂၤကျိၤဒီး ယတဲနၤကၠိဖျိအဝီဖးဝီလၢ သုးမီၤစိရိၤတလီၤပှီၢ် ပကလီၤပှီၢ်ဆိလၢသုးမီၤစိရိၤမ့ၢ်ဧါ, သုးမီၤစိရိၤဝဲဒၣ် အသ့ၣ်ညါဝဲလံဒီး တၢ်လၢလွးန့ၣ် တၢ်လၢထးန့ၣ် နကျ့အီၤန့ၣ်ဘၣ်, တၢ်လၢလွးန့ၣ် နကျ့အီၤန့ၣ် ဘၣ်ကျ့လၢထးလီၤ, နကျ့လၢသူတသ့အဂီၢ်. အဃိသတးန့ၣ်ဒီး ပသ့ၣ်ညါလၢဃဲးနၤပိာ်န့ၣ် ဘၣ်က့ၤကျ့အီၤလၢလၢၢ်လီၤ, နကျီဘၣ်လၢၢ်ပိာ် ဘၣ်က့ၤကျ့အီၤလၢလၢၢ်လီၤန့ၣ် ဒုၣ်ဒါလၢသ့ၣ်ညါဃာ်လီၤ. ပှၤတဖု အကဒုးလီၤပှီၢ်ယၤန့ၣ် ဒ်သိးအဝဲကလီၤပှီၢ်န့ၣ် ဒုၣ်ဒါက့ၤသူကဒါလီၤပှၤကညီလီၤ, မ့ၢ်ပှၤကညီက့ၤမၤလီၤပှီၢ်လိာ်သးဒီး အဃိပဘၣ်သ့ၣ်ညါဘၣ်ကၢဒ်န့ၣ်. ပကဘၣ်သ့ၣ်ညါဆိဘၣ်ယၤဒုၣ်ဒါအ formula ဒုၣ်ဒါအထံရူၢ်ကီၢ်သဲး အမၤဝဲထံရူၢ်ကီၢ်သဲးဒ်လဲၣ် အပတီၢ်အိၣ်တုၤလဲၣ်, ပကဘၣ်သ့ၣ်ညါဆိဒုၣ်ဒါတၢ်ပညိၣ်တၢ်ကွၢ်စိဒီး အဝဲအတၢ်တဲန့ၣ်န့ၣ်မ့ၢ် အမၤဝဲအပတီၢ်န့ၣ်န့ၣ်လဲၣ်, ဒီးပဝဲဒ်ပတဲဒီးပမၤပတီၢ်န့ၣ်န့ၣ်လဲၣ်န့ၣ် ပဘၣ်ထိၣ်သတြီၤက့ၤ, ဒုၣ်ဒါဒုးတဲဝဲဒၣ်ပှၤကညီန့ၣ်န့ၣ်မ့ၢ် ဒ်သိးပတဲအပူၤကွံာ်န့ၣ် ကၠိၣ်ဘ့ၣ်ခိၣ်ကၠိၣ်ငိမကၢ်ဒီး တပိၢ်န့ၣ် နမ့ၢ်ထဲးအီၤန့ၣ် အသုတမဲထီၣ်လၢၤတဂ့ၤ နဘၣ်ကူၣ်ထီၣ်ဝဲဒၣ်အဂံၢ်အဂဲဒီးအဂံၢ်အဘိခဲလၢာ်န့ၣ်ဒီး အတဲဝဲဒီးမၤဝဲဒ်န့ၣ်ဧါ, တိဖိဒံအမၤ တိဖိသၣ်မၤ တိအီၣ်နုၢ်အမၤ တိအီၣ်ဆူၣ်အမၤ တိဆီဃာ်ခိၣ်အဒွဲၣ်အူ တိတၢ်မလီၢ် ကယဲၢ်မ့ၢ်အတိန့ၣ်မၤခဲလၢာ် အ 70 အ 80 အမၤ တိသီဘူၣ်သီခါအမၤသံ တိဖၠၣ်ခးလီၤပှီၢ် တိတရူးအခးလီၤပှီၢ် ကွၢ်လၢတိန့ၣ် မၤခဲလၢာ် တၢ်သးတဲဝဲကမၤတုၤလၢအဂ့ၢ်လၢာ်ဒီး ဒီးလီၤတစိၤဒီးမၤဝဲဒ်န့ၣ် လီၤခံစိၤမၤဒ်န့ၣ် လီၤလၢဖံစိၤဖုစိၤမၤတၢ်တခါန့ၣ် လီၤလၢပစိၤမၤတၢ်တခါ ကလီၤဂာ်လၢပဖိစိၤန့ၣ် ကမၤကလီၤတၢ်တခါန့ၣ်လီၤ. တၢ်အဝဲတဲဃာ် အဝဲတဲဝဲဒီးမၤထွဲဝဲ ပဝဲဟီပတဲဟီန့ၣ်ဒီး ပမၤအပတီၢ်န့ၣ်ထဲလံလဲၣ်န့ၣ်ဒီး ပကဒုးလီၤပှီၢ်မီၤစိရိၤန့ၣ် ပမ့ၢ်က့ၤကွၢ်ခိၣ်နၢ်ဖဲလဲၣ်တဂၤလီၤ တမ့ၢ်လၢပပိာ်ခးပခိၣ်ပနၢ်တၢ်တဲဘၣ်. ပ KTLA ခိၣ်နၢ်မ့ၢ်ဂ့ၤ ပ KNU ခိၣ်နၢ်မ့ၢ်ဂ့ၤ တဲဝဲဒ်ပကဒုးလီၤပှီၢ်မီၤစိရိၤ ပကဒုးလီၤပှီၢ်မီၤစိရိၤ မ့မ့ၢ်လၢနသးဒုးလီၤပှီၢ်မီၤစိရိၤဒ်န့ၣ် တၢ်ကူၣ်တၢ်မီၢ်တၢ်ကူၣ်တၢ်ဖးလၢအဂၤမ့ၢ်တအိၣ်ဘၣ် အိၣ်လီၤဘံၣ်ထီၣ်မဲာ်ဒီး ယါလီၤပူၤပူၤဒ်န့ၣ်ဒ်န့ၣ် စိၤဖျိဘၣ်တဘျုးစိၤဒံး တမ့ၢ်တၢ်ညီဘၣ်. အဃိန့ၣ်ဒီး ပကဘၣ်ဆိကမိၣ်က့ၤ ပဒုၣ်ပဒါတဲဝဲ ဒုၣ်ဒါမၤထွဲဝဲ အဝဲတဲဒၣ်ဒူမထီၣ်လဲမမျီ တဘၣ်ကျံၤလီၤခီၣ်လိာ်ခိၣ်ဒီး တဘၣ်ယူာ်ထီၣ်စုဘၣ်. အဝဲန့ၣ်ဒ်န့ၣ် ပှၤတဖုလၢအကပၢနၤန့ၣ် တပၢဘၣ်နၤဘၣ်. မ့ၢ်နဒူထီၣ်လီၤ နလဲၤမျီလီၤဒ်တညီဘၣ်. ပဝဲပပှၤကလုာ်ဒူထီၣ်ပှ့ၤဘျီလဲၣ်. လၢလ့ထ့ၣ်ကၠိ နီၢ်ကယဲၢ်ကၠိ ဘျီနလီၤဂာ်ဒီးလၢ DKBA ကၠိ ဒူထီၣ်လီၤလၢဒုၣ်ဒါနီၢ်တယၢ် ထီထီၣ်ပၠးဒုၣ်ဒါနီၢ်တယၢ်လၢ အဖံဘၣ်လိာ်ဝဲဝံၤဖဲန့ၣ်လီၤဒီး အဃိသတးန့ၣ်ဒီး နဒူထီၣ်နလဲၤမျီလီၤဒ် ကဲဝဲနတူၢ်ဆူၣ်သးဒီး တၢ်ဒုၣ်ဒါဟီအမီထိၣ်လၢဒူမထီၣ်လဲမမျီဒီး အဃိသတးပဝဲပှၤကညီဖိန့ၣ် ပကြၢးဆိကမိၣ်က့ၤ, ပကြၢးဆိကမိၣ်က့ၤ နာ်က့န့ၣ်တလိၣ်ဘၣ်. က့ၤလၢ KTLA ဧါ, အိၣ်ဖဲလဲၣ်ဖဲလဲၣ်န့ၣ် အရ့တဒိၣ်ဘၣ်. အရ့ဒိၣ်လၢပပှၤကလုာ်ခါအံၤဒီး ပကမၤန့ၢ်ထံမၤန့ၢ်ကီၢ်ဒ်ဒီး ပကဘၣ်အိၣ်ဒီးတၢ်ဆိကမိၣ်ထံက့ၤ. ဒ်သိးပှၤန့ၣ် ပကဟုအီၤကတရၣ်အဂီၢ်န့ၣ်ဒီး တၢ်လၢပှၤန့ၣ် ပှၤဆါန့ၣ် ပှၤဘံဆိလၢအခိၣ်သ့ၣ်, ပှၤဘံဆိလၢအခိၣ်သ့ၣ်ဝံၤမးဒီး ပှၤဆးက့ၤလၢအမိၢ်ပှၢ်လီၤ. နာ်က့ပဝဲပထံပကီၢ်အံၤန့ၣ် ပကမၤန့ၢ်န့ၣ် အရ့ဒိၣ်ဒၣ်လၢအခိၣ်သ့ၣ်အီၤ. အခိၣ်သ့ၣ်ပဘၣ်က့ၤကွၢ်က့ၤလၢအခိၣ်သ့ၣ် ပပှၤကလုာ်ဂဲၤလိာ်တၢ်လၢအခိၣ်သ့ၣ်န့ၣ် အဃိဒီးပမ့ၢ်တက့ၤဂဲၤလိာ်က့ၤခိၣ်သ့ၣ်ဘၣ်န့ၣ်ဒီး ပမ့ၢ်တကွၢ်ထံအခိၣ်သ့ၣ်န့ၣ်ဒီး တမ့ၢ်တၢ်ညီလၢပပှၤကလုာ် အတၢ်တဲဟီန့ၣ် ပှၤသးပှၢ်တဲနတဲဟီန့ၣ်ညီလီၤ. ပှၤသးပှၢ်တၢ်ကတိၤဒိအဖျၢၣ်တဲ နဟီၣ်န့ၣ်ညီဒီး နသးတကုာ်ဟီန့ၣ်ကီတဲဒၣ်. နဟီၣ်န့ၣ်ညီ နသးတကုာ်ကီ နတဲဟီညီညီဖိလီၤ နကမၤကတၢၢ်အိၣ်တမ့ၢ်တၢ်ညီဘၣ်. ဒီပုၢ်ဒီဝဲၢ် ပမ့ၢ်တဲလၢနဖဲလဲၣ်တဖုတကိးထီၣ်လီၤ နမ့ၢ်ကဘၣ်လၢ media ပကဒုးလီၤပှီၢ်ဆိမီၤစိရိၤ ပကဒုးလီၤပှီၢ်ဆိမီၤစိရိၤ ပကဒုးလီၤပှီၢ်ဆိမီၤစိရိၤန့ၣ် ခဲအံၤပှၤအိၣ်ပှ့ၤဖုလဲၣ်, ဒီး ပခိၣ်သ့ၣ်အိၣ်ဝဲတလိၣ်ဃီလံဧါ, ဒီးပတၢ်မံမီၢ်တၢ်ပျီၢ်သီန့ၣ် ဒ်ပမိၢ်ပၢ်ဖံဖုမၤဝဲန့ၣ်ဒီး ပတဲလၢမီၤစိရိၤတဂ့ၤဘၣ်, မီၤစိရိၤန့ၣ် မ့ၢ်သနူတခါလၢအတဂ့ၤဘၣ်, မၤသံမၤဝီတၢ်တအိၣ်ဒီးတၢ်ဒိသူၣ်ဒိသးလၢ်ဘၣ်. မၤသံတၢ်ပှၤမိၢ်ဒဲးအမၤသံ ပှၤဖိဆံးအမၤသံ ပှၤမံၤတူၢ်ပှၤဂီၢ်အမၤသံ တဒိသူၣ်ဒိသးတၢ်ဘၣ်. ဒီးပမ့ၢ်က့ၤကွၢ်က့ၤတၢ်အိၣ်ဖျါလၢပ media မ့ၢ်မဆါသ့ၣ် ပပှၤကလုာ်နာ်က့သး မၤကလီတၢ်ဒ်သိးမီၤစိရိၤဒီး တၢ်မၤတခါခါတၢ် ပှၤကညီတဂၤအိၣ်ဒီးပုၢ်အိၣ်ဒီးဝဲၢ်အိၣ်ဒီးဆွေအိၣ်ဒီးမျိုး အိၣ်ဒီးတၢ်ဟဲလီၤစၢၤအိၣ်လီၤတၢ်ဟဲလီၤစၢၤ အတၢ်ကမူၤကမၣ်မ့ၢ်အိၣ်ဒၣ် နကဲကီ နကိးလီၤသးလၢ ပှၤဒီကလုာ်ယါဒီး ဒီကလုာ်တမ့ၢ်ပှၤတဂၤ မ့မ့ၢ် တၢ်ကတိၤပှၤတဲပှၤတကမုာ်ဒီး နအိၣ်ဒီးပဒိၣ်အိၣ်ဒီးပှၢ်အိၣ်ဒီးသုးအိၣ်ဒီးသံၣ်အိၣ်ဒီးရူအိၣ်ဒီးတ့အိၣ်ဒီး တၢ်ခဲလၢာ်ဒီး ပှၤတဂၤအတၢ်ကမၣ်မ့ၢ်အိၣ်ဒီး နကဘၣ်မၤကီးလၢရူလၢတ့ ပှၤတဂၤနကသိၣ်ကီးခံဘျီသၢဘျီမ့ၢ်ပှဲၤဒီး မ့ၢ်တလိၤမ့ၢ်တဃီလၢၤမးဒီး မ့ၢ်ဘၣ် သူအီၤလၢကျဲအဂၤတဘိဘိဒီးသူအီၤဒီး အခဲဒၣ်တမ့ၢ်ဒီးဟူဒီး မီၤစိရိၤမၤကၢ်န့ၣ်ဒီး အဝဲမၤတဘျီဘျီခီၣ်ဒီး နမ့ၢ်က့ၤကွၢ် တၢ်မၤတဘျီခီၣ်ဒိၣ်န့ၢ်ဒံး မီၤစိရိၤတၢ်မၤအိၣ်ဒံးဝဲပှၤကညီန့ၣ် နမ့ၢ်က့ၤကွၢ်ဒီး တၢ်လီၤပျံၤလီၤဖုးဒိၣ်ဖးဒိၣ် အဝဲန့ၣ်တၢ်တခါ ဒီးပမ့ၢ်က့ၤကွၢ်က့ၤသိး ပ ဟဲအိၣ်လၢဒဲကဝီၤအံၤ ပဟဲအိၣ်လၢဒဲကဝီၤန့ၣ်ဒီး ပှၤတနီၤအိၣ်ဘၣ်ပှၤလၢဒဲကဝီၤ, ဝဲပအိၣ်လၢဒဲကဝီၤခါ ပတပာ်သူၣ်ပာ်သးတၢ်, တၢ်ဝဲ အိၣ်လီၤပအိၣ်ဒီးပ ဒ်သိးဟံၣ်ဖိဃီဖိကအီၣ်ဘၣ်ဂီၢ်, ပကၢထီၣ်ခံထီၣ်ကစၢၢ်ကလိ, မ့ၢ်တထီၣ်ကစၢၢ်ကလိဒီး ဟဲက့ၤအိၣ်လၢ ဒဲကဝီၤဒီး တမ့ၢ်လၢပဟးဒီနုာ်ဒီနၤ, တုၤလၢပဟဲလၢထံဂၤကီၢ်ဂၤ ပှၤကညီအိၣ်ဘၣ်လၢဒဲကဝီၤ တဘ့ၣ်ဃီဒီးပှၤမ့ၢ်ဂ့ၤ, ကဲကဲပှၤ, ပှၤမၤသံခူသူၣ်ပှၤဒဲကဝီၤဖိ တစှၤဂၤလီၤ ပတီၢ်က့ၤတဘၣ်လၢၤ. တနီၤလၢမၤသံတဲလီၤဝဲမုၢ်ယူၤကျိ, ဒီးပဒွးက့ၤတၢ်တဘၣ်လၢၤ. ဒီးလၢဒ်သိး တဘျီတခီၣ်တဲဝဲ ဘုဘ့ၣ်ဟုသးတလၢ တၢ်မၤစှၤလီၤသိ တၢ်မၤစှၤလီၤချါ တၢ်မၤစှၤလီၤတၢ်မနုၤ, အဆၢကတီၢ်ဘၣ် 8 နၣ်ရံၣ် 9 နၣ်ရံၣ် ပှၤလဲၤဝံခူသူၣ်ဘုလၢ ဒဲကဝီၤချၢ ယွဲၢ်ဘၣ်ကပှ့ၤက့ၤခံဝီအိၣ်ဒံးတနီၤ, ဒီးလၢ်အိၣ်ဒ့အိၣ်ယွဲၢ် က့ၤကဒါက့ၤလၢခူလၢဝ့ၢ် ယွဲၢ်ကပှ့ၤကဒါက့ၤဒၣ်ဒ်န့ၣ်အိၣ်ဝဲဂၤတနီၤ, ဒီးတနီၤကျါဒီး ဆါလီၤအီၣ်ခူသူၣ်ဂၤ ယူၤအဲၣ်ယူၤသရၣ်အိၣ်ဝဲဂၤတနီၤ, တဘျီတခီၣ် နမ့ၢ်က့ၤဆိကမိၣ်ထံထံ နကွၢ်အမဲရကၤထုးထီၣ်ဝ့ၢ်အစုလၢ ဘၣ်ဃးတၢ်ဆီၣ်ထွဲဒဲကဝီၤတၢ် နမ့ၢ်က့ၤဆိကမိၣ်ထံထံဒၣ် ပဟဲမၤဘၣ်တၢ်လၢအမဲရကၤမး ပသ့ၣ်ညါဘၣ်တၢ်အိၣ်သး, တၢ်ပအီၣ်ပသံလၢပှၤကပၢၤပှၤကဝါလီၤဒီး, နကွၢ်အမဲရကၤ သးပှၢ်တနီၤနီၤအိၣ် 70 80 လံန့ၣ် မၤဒံးတၢ်ဒံး, မၤတၢ်ပှၤနီၣ်ဒီးအထဲးဒံး, အနီၢ်နီၢ်တၢ်ကျါန့ၣ် ပအီၣ်ပှၤကပၢၤကဝါလီၤ. အနီၢ်နီၢ် နအီၣ်ဒီး နလံၣ်အီၣ်လီအီၣ်ဂ့ၤ နထံဖိကီၢ်ဖိနလံၣ်အီၣ်လီအီၣ်ဂ့ၤ တၢ်န့ၣ်န့ၣ် မုၢ်တနံၤနဒဲးဘးသ့, တၢ်ကျါန့ၣ်, တၢ်နီၢ်ဂၤတနီၤကျါဒၣ် မၤတၢ်ကၢ်မံခ့ကလီ ခိၣ်လီၤယူၣ်ယူၣ်ဒီး အဘူးကတၢၢ်လၢကီၢ်လၤဝါတဂၤမၤတၢ်မံခ့ ယမ့ၢ်ကိးဃါဘျီဘျီ ယမ့ၢ်မၤယကလုၢ်ဖးဒိၣ်ဘျီ ဖုးသးကအီထီခိၣ်ဒီး ပှၤဒူယၤဘၣ်တဲခဲကလီၤတီၢ်ဒူၣ်ချၢ ကကဲအီၤနီၢ်ကီၢ်တၢ်ကီတၢ်ခဲ, ယကွၢ်ဒၣ်ကစၢ်မိၢ်မိၢ်အီဆီညၣ်ကစၢ် စုအိၣ်ထီမံလိာ်က့ၤဒၣ်န့ၣ်ဒီး တၢ်ပှၤ 70 80 ဘျီဒၣ် နီၢ်နီၢ်တကြၢးမၤလၢၤဒၣ်လဲာ် နီၢ်က့တၢ်လၢထံကီၢ်တဘ့ၣ် ပှၤမၤတၢ်နီၢ်ကီၢ်လီၤ. အဃိသတးန့ၣ်ဒီး ပှၤနိးဃီၤဃီနၤထဲးန့ၣ်ကွၢ်ဒ်သိးဝဲပမၤအံၤဒၣ် တနွံဒၣ် နမ့ၢ်မၤဘၣ်တၢ်ယဲၢ်သီန့ၣ် တုၤလၢဃိးပီၢ်ခွံပီၢ်, ဃိးပီၢ်ခွံပီၢ် ပှၤနိးနၤအိၣ်တကီလီၤ လွံၢ်ပီၢ်ယဲၢ်ပီၢ် ဒိၣ်တဃုပီၢ်, ပှၤနိးနၤပၢပၢဒီး ပှၤနိးထဲးပှၤညါန့ၣ် အဃိသတးန့ၣ်ဒီး ပှၤနိးထဲးန့ၣ်မ့ၢ်ဒၣ်တၢ်တခါလၢ တၢ်လၢပှၤနိးထဲးန့ၣ် ပှၤမၤစၢၤက့ၤဘၣ်ဃးလၢကျဲလၢကပူၤ ဘၣ်ဃးလၢကၠိလၢကီၢ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့ ဘၣ်ဃးလၢတၢ်အိၣ်ဆူၣ်အိၣ်ချ့ ဘၣ်ဃးလၢတၢ်လၢကျဲကပၤပၤလီၤမး တၢ်လၢ ဒီးတၢ်မၤစၢၤပှၤဘၣ်ကီဘၣ်ခဲ ဟးထီၣ်ပာ်က့ၤထံဖိကီၢ်ဖိလၢ ထံဂၤကီၢ်ဂၤလီၤဒ့လီၤတီၤ အဃိသတးန့ၣ်ဒီး ပဝဲပှၤကညီဖိန့ၣ် ပဘၣ်ကွၢ်ထံက့ၤတၢ် တဘျီတခီၣ်န့ၣ်ဒီး ပှၤသးပှၢ်တဲနအီၣ်မူဒ့, တၢ်လၢမူဒ့နအီၣ်တသ့န့ၣ် နဘျးဖုးလီၤ နထီၣ်တဲာ်လီၤ တကၠီၤစူၤဒီးနၤလီၤကဲတၢ်ကီတၢ်ခဲ. အဃိန့ၣ် ပကြၢးပာ်သူၣ်ပာ်သးက့ၤကညီဖိသ့ၣ်နီၤ. ပမ့ၢ်တပာ်သူၣ်ပာ်သးဘၣ်န့ၣ်ဒီး ပအဲၣ်ဒိးအီၣ်တၢ်ဒီး ပတဲလၢပကမၤန့ၢ်ထံမၤန့ၢ်ကီၢ် ပကတဲလၢပကဒုးလီၤပှီၢ်သုးမီၤစိရိၤန့ၣ် တၢ်ခါန့ၣ်လီၤမဲာ်ဆှး ဘၣ်မနုၤပတဲလီၤမဲာ်ဆှးလဲၣ်န့ၣ် သုးမီၤစိရိၤနကဒုးလီၤပှီၢ်ညီညီန့ၣ် မံမီၢ်ဒီးတဂ့ၤ ပျီၢ်သီဒီးတဂ့ၤ. တၢ်လၢသုးမီၤစိရိၤန့ၣ် နကဒုးလီၤပှီၢ်န့ၣ် တမ့ၢ်တၢ်ညီဘၣ်. ပတၢ်ဃူတၢ်ဖိးမ့ၢ်အိၣ်ဘၣ် မ့ၢ်အိၣ်သပှၢ်ကတၢၢ် DKBA မ့ၢ်ဂ့ၤ PC မ့ၢ်ဂ့ၤ ပယံၤအဲၣ်မ့ၢ်ဂ့ၤ အန့ၣ်ဂၤ KTLA မ့ၢ်ဂ့ၤ ပမ့ၢ်အိၣ်သုးဂၤဖုဂၤဖုဘၣ်ဆၣ်နာ်က့န့ၣ် ပတၢ်ပညိၣ်တၢ်ကွၢ်စိ မ့မ့ၢ်တခါဃီ ခိၣ်သ့ၣ်မ့ၢ်တလိၣ်ဃီ လၢထံကီၢ်ပှၤကလုာ်တၢ်သဘျ့အဂီၢ် ဒီးပတၢ်ဂဲၤလိာ်မ့မ့ၢ်တၢ်တမံၤဃီ မ့ၢ်တအိၣ်ဒီးတၢ်အ့ၣ်လိာ်ဆိးက့လိာ် တၢ်ဒုးလိာ်ယၤလိာ် တၢ်သူၣ်က့ၣ်သးကါလိာ်သးဒ်ဒီး မုၢ်နံၤဝဲန့ၣ် မုၢ်နံၤတနံၤန့ၣ်လၢ မုၢ်နံၤတနံၤလၢပှၤကညီကမၤနၢၤတၢ်မုၢ်နံၤလီၤ. မ့မ့ၢ်ဒ်သိးဆၢကတီၢ်ခဲဒ် ဒ်သိးလၢပှၤသးပှၢ်တဲကီၢ်က့သရ့ဆီမံၤဘၣ်တ့ၢ် နဂဲၤပျုၢ်နာ်က့လီၤတလ့ဘၣ်. ဘၣ်မနုၤ ကီၢ်က့သရ့ဆီမံၤဘၣ်တ့ၢ်ဂဲၤပျုၢ်လီၤလၢ တၢ်နခီၣ်ဘံဘူဒီးတၢ် ပတဲလဲၣ် ခီၣ်ဘံဘူထဲတၢ်ဒိၣ်စိဒိၣ်ကမီၤ ခီၣ်ဘံဘူထဲတၢ်ကမၤဒီးကအီၣ် ဒီး ကတဂၤတဂၤ အဲၣ်ဒိးဖုလိာ်ဝၤလိာ်သးဒီး တၢ်ဝဲန့ၣ်မ့ၢ်တလီၤမၢ်လၢပပှၤကလုာ်ကျါဘၣ်, တၢ်ဝဲန့ၣ်မ့ၢ်တလီၤဆှၢဘၣ်, တၢ်ဝဲန့ၣ်မ့ၢ်တလီၤဘံၣ်လီၤဘၢအံၤဘၣ်ဒီး ပတၢ်အိၣ်မူတစိၤညါအံၤဒီး တစိၤတကးဘၣ် ခဲကတစိၤ ခဲကတစိၤဒ်ဒၣ်လဲာ် တမ့ၢ်တၢ်ညီဘၣ်. မ့ၢ်အိၣ်ဂၤကျိၤဂၤကျိၤဘၣ်ဆၣ်နာ်က့န့ၣ်ဒီး တၢ်ပညိၣ်မ့မ့ၢ်ဘၣ်ဖုးတခါဃီ လၢထံဒီးထံကီၢ်ပှၤကလုာ်ဂီၢ် တၢ်သဘျ့ဂီၢ် ထံရူၢ်ကီၢ်သဲးအကျဲတဘိဃီ တၢ်ပညိၣ်ကွၢ်စိတခါဃီဒီး ပဒူၣ်ပှဲၤန့ၣ် ပဖုပှဲၤန့ၣ် ပမ့ၢ် တၢ်ထံၣ်မ့ၢ်လီၤပလိာ်က့ၤပြူၤတဘျီဃီဒီး မုၢ်နံၤတနံၤန့ၣ် တၢ်မၤနၢၤမုၢ်နံၤသပှၢ်တၢၢ်, ဒီးပဒုၣ်ပဒါန့ၣ်မၤတလိၣ်လၢ နကဘၣ်ယိၣ်ဘၣ်ဘီလၢအီၤထဲန့ၣ်ဘၣ်. မ့ၢ်န့ၣ်ဒ်န့ၣ် မီၤစိရိၤလီၤပှီၢ်ဒၣ်တၢ်လီၤ တလီၤပှီၢ်ကံပူၤဘၣ်. ပတၢ်ဃူတၢ်ဖိးမ့ၢ်အိၣ်မုၢ်နံၤဝဲန့ၣ်ဒီး မ့ၢ်ဒ်သိးခဲဒ်တညီဘၣ်, တမ့ၢ်လၢပတဲဆါလိာ်သးဘၣ်, တညီဘၣ်ခွါ. နာ်က့တၢ်လၢပတဲခဲလၢာ်န့ၣ် ပဆၢမုၢ်လၢ်က့ၤလၢပပှၤကလုာ်န့ၣ် အိၣ်ဒီးတၢ်ထီဒုၣ်ထီဒါလိာ်လၢသးတဂ့ၤ. နာ်က့ထံကီၢ်တဘ့ၣ်န့ၣ် သုအိၣ်အကလုာ်ကလုာ်အဖုဖုလီၤ. နာ်က့မ့ၢ်ထံကီၢ်သုလီၤ. ပမ့ၢ်အိၣ်လၢ DKBA ဒီး ပမ့ၢ်ထံကီၢ်သု, ပမ့ၢ်အိၣ်လၢ PC ဒီး ပမ့ၢ်ထံကီၢ်သု, ပမ့ၢ်အိၣ်လၢ BGF ဒီး ပမ့ၢ်ထံကီၢ်သု, ပမ့ၢ်အိၣ်လၢ KTLA ပမ့ၢ်ထံကီၢ်သု, KNLA KNDO ထံကီၢ်သုဒီး အဝဲန့ၣ်ဒီး မုၢ်နံၤဝဲန့ၣ်တၢ်မၤနၢၤလီၤ. မ့ၢ်ပအိၣ်ဒၣ်လၢ တဂၤဒၣ်ဝဲတၢ်ဆိကမိၣ် တဂၤဒၣ်ဝဲတၢ်ထံၣ်, တဂၤလၢမုၢ်ကျိၤဝဲၤကွာ် တဂၤလၢတၢ်ဒိၣ်စိဒိၣ်ကမီၤ တဂၤလၢ တၢ်လဲၤဒၣ်ဝဲဒီး တစိၤညါအံၤ ခဲကၢၢ်တစိၤ ခဲကၢၢ်တစိၤနာ်က့ တညီဘၣ်. ပဖိပလံၤကဘၣ်ကွၢ်ဆၢၣ်မဲာ်ဒၣ်တၢ် ဒ်အံၤတဘိယူၢ်ဃီ အကတၢၢ်ကအိၣ် အကတၢၢ်အိၣ်တသ့ဘၣ်န့ၣ်လီၤ. ယၤတဂၤ ယတၢ်ကွၢ် ယတၢ်ပဲာ်ထံနီၤဖးမး မ့ၢ်အဘၣ်ကမၣ်တၢ်တဘၣ်. နာ်က့န့ၣ် အသီတမံၤလၢယအဲၣ်ဒိးတဲန့ၣ် တၢ်ဆၢကတီၢ်ခဲလၢ media တၢ်သီၣ်တၢ်သဲန့ၣ် တနီၤကျါသုးမုၢ်သံၣ်ဘိ တနီၤကျါန့ၣ် ယကွၢ်ခိၣ်တဂၢၢ်ခံတဂၢၢ်ယံၤဘၣ်. တနီၤကျါန့ၣ်ဒီး ခိၣ်နၢ်တနီၤနာ်က့, ခိၣ်နၢ်တနီၤနာ်က့ ပၢဆှၢအသုးမုၢ်သံၣ်ဘိ, အသုးမုၢ်သံၣ်ဘိတဖုဒီးတဖုန့ၣ် အဲၣ်ဒိးဟံးတၢ်စိတၢ်ကမီၤဒိၣ်တလၢ အသုးမုၢ်သံၣ်ဘိမ့ၢ်မၤကမၣ်တၢ်တကဲးတမှံၤအီၤန့ၣ် တဆိကမိၣ်ထံဝဲတၢ်လၢအဂီၢ်ဘၣ်. အဲၣ်ဒိးထုးထီၣ်ဝဲ အဲၣ်ဒိးပဲာ်ထံနီၤဖးဝဲတဘျီဃီတဘျီဃီ ဒီး တၢ်ပှၤကညီတဂၤန့ၣ် အမၤကမၣ်တၢ်သ့ဒီး အမၤဂ့ၤဂ့ၤတၢ်သ့လီၤ. ပှၤတဂၤန့ၣ် နဘှီအီၤခံဝီသီဝီ ဒ်သိးပတဲမ့ၢ်က ခံဝီသီဝီမ့ၢ်တန့ၢ်ဘၣ်ဒီး မ့ၢ်ဘၣ်ထုးထီၣ်လံာ်ထုးတၢ်လဲၣ်ဒီးထုးထီၣ် တၢ်သီၣ်တၢထုးထီၣ်လံ တၢ်သီၣ်တၢနီၤဖးဝံၤလံ. အဘျီန့ၣ်ဒီး သုးမုၢ်သံၣ်ဘိနာ်က့ဒီး တနီၤကျါဒီး မၤတၢ်ပၢၢ်ဆၢဒီး တဲလၢကမၤန့ၢ်ထံမၤန့ၢ်ကီၢ်ဒီး အခိၣ်တဂၢၢ်ခံတကျဲယွၤ တိလၢလဲၤစံၣ်လၢ တိလၢလဲၤစံၣ်လၢ စံၣ်ထီထီစံၣ်လီၤလီၤ စံၣ်ထီထီစံၣ်လီၤလီၤ. တၢ်ဝဲန့ၣ်န့ၣ် တၢ်လၢသုးမုၢ်သံၣ်ဘိလၢအဂၢၢ်ခဲန့ၣ်ဒီး နမ့ၢ်က့ၤကွၢ်ယသးကၠီၣ်တဲာ်မ့ၢ်ဂ့ၤ, ကၠီၣ်တဲာ်န့ၣ် ကဲလၢထါအဖါ ကက့ၤအိၣ်လၢထါအက့ၢ်, အိၣ်လၢထါအက့ၢ် ကက့ၤကဲလၢအီၣ်စီၣ်, ကဲလၢအီၣ်စီၣ် ကက့ၤစံၣ်လၢပလံၤအတမၤဘၣ်. သုးမုၢ်သံၣ်ဘိန့ၣ် တၢ်နမ့မ့ၢ်လၢထံကီၢ်သုးန့ၣ် နအိၣ်ဖဲလဲၣ်ဖဲလဲၣ်န့ၣ် နတၢ်ပညိၣ်မ့မ့ၢ်တခါဃီ နတၢ်ကွၢ်စိမ့မ့ၢ်တခါဃီ တၢ်မ့ၢ်မိၣ်န့ၢ်သးလီတခါဃီန့ၣ် တလိၣ်နဘၣ်စံၣ်ထီၣ်စံၣ်လီၤ. နအိၣ်ဒံးဒၣ်လၢတၢ်ဂဲၤလိာ်အပတီၢ် နစံၣ်လၢကဲလၢဝဲကဲ ဒ်သိးပှၤသးပှၢ်တဲ ဖီကွီၢ်ဒံးဘၣ်ပျၢ်လၢတမ့ၢ်တၢ်ညီဘၣ် မ့ၢ်ဒိၣ်လူၤကညးက့ မ့ၢ်လီၤပ့ၤနီၣ်သူမ့ၢ်လီၤတၢ်ကျါန့ၣ်. နာ်က့ဒီးတၢ်ခဲလၢာ်န့ၣ် မၤသးလၢတၢ်ဂ့ၤလီၤ. တမ့ၢ်တၢ်ထူးထူးခြားခြားလီၤ. တၢ်လၢယအဲၣ်ဒိးတဲလၢ ဟးဒီးကတီၢ်ဝဲအံၤန့ၣ် အဝဲန့ၣ်မ့ၢ်တၢ်ပဲာ်ထံနီၤဖး ယတၢ်ကွၢ်ယတၢ်ဟ့ၣ်ခီဟ့ၣ်နီၤလီၤမး. မ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်ဒီးတဲာ်ကွံာ်လီၤ. ပကဲပှၤကညီအံၤဒီး ပမဲာ်တဝးကိးသးတဝးယီၤဘၣ်. တၢ်ယံာ်လၢမူခိၣ်ပကွၢ်ဖျါဒီး ပခီၣ်ထံးခံဒံးမုၢ်နၤ တၢ်နံၤဆံးအနါတလံၤဒံးဆီမဲာ်ဖျါလီၤ. ဒီးမ့ၢ်ကမၣ်ဒီးတဲာ်ကွံာ်န့ၢ်ပှၤ, မ့ၢ်ဘၣ်ဒီး ဟံးန့ၢ်လီၤ. ပအဲၣ်ဒိးတဲထဲလီၤ. ကစၢ်ယွၤဆိၣ်ဂ့ၤသုကိးဂၤဒဲးတၢ်ဘျုး.